ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Manager Online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ အခိၣ်တီလၢယိၤကျိာ် တဲဝဲ รัฐมนตรีต่างประเทศอินโด ซัดรัฐบาลทหารพม่าไม่เต็มใจทำตามแผนสันติภาพที่ตกลงกับอาเซียน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢထံဂုၤကီၢ်ဂၤဝဲၤကျိၤခိၣ် လၢကီၢ်အ့ဒိၣ်နံၡါ အဝဲဒၣ်ပဲာ်အၢပဲာ်သီဝဲဒၣ်ပယီၤသုးလိၤလိၤလီၤ. တဲဝဲဒၣ်လၢပယီၤသုးပဒိၣ်တဖုအံၤန့ၣ် အသူၣ်တအိၣ်အသးတအိၣ်လၢကမၤပိာ်ထွဲဝဲဒၣ် အာဆီယံအတၢ်အၢၣ်လီၤသကိးယဲၢ်ထံၣ်ဖဲအပူၤကွံာ်နီတစဲးဘၣ်. အဝဲန့ၣ်ဒုးယဆိကမိၣ်သးပှၤသ့ၣ်ညါကိးဂၤဒဲးလီၤ. ဘၣ်ဃးဒီးပယီၤအတၢ်ပာ်သးတခါအံၤ တဂုာ်ကျဲးစၢးမၤတၢ်နီတမံၤဘၣ်စဲဃဲၤလီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် အ့ဒိၣ်နံၡါ အထံဂုၤကီၢ်ဂၤဝဲၤကျိၤခိၣ် အဝဲကတိၤပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးလီၤဝဲဒၣ်ဖဲ တနံၤညါအံၤလီၤ. ဖဲ 26 နွံ 2024 ဖဲမုၢ်ဝါထီၣ်တကွၢ်မုၢ် 33 မံးနံး အခီပညီဖဲ ဖးဖီမုၢ် 12 နၣ်ရံၣ် 33 မံးနံး ဖဲအပူၤကွံာ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ, ကဲ ပကလဲၤကွၢ်ကဒီးမ့ၢ်စံးက့ၤက့ဝဲဒၣ်ကကလဲၣ်နီၤ. တဲဝဲဒၣ်လၢ ထံဂုၤအအ့ဒိၣ်နံၡါအကီၢ် ထံဂုၤကီၢ်ဂၤဝဲၤကျိၤခိၣ် အဝဲဒၣ်ပဲာ်အၢပဲာ်သီဝဲ ပယီၤသုးသ့ၣ်တဖၣ်အံၤ လၢအသုဝဲသ့ၣ်တဖၣ်န့ၣ်ဒီး တအိၣ်ဒီးတၢ်သူၣ်အိၣ်သးအိၣ်ဘၣ် လၢကမၤ ဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်စဲးနီၣ် လၢအထံအကီၢ်ပူၤ စးထီၣ်လၢအဝဲဟံးဆူၣ်ဝဲဒၣ်တၢ်စိတၢ်ကမီၤ ဖဲ 2021 ဖဲအပူၤကွံာ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်အတၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးကဒီးဝဲဒၣ်ကကအံၤ အ့ဒိၣ်နံၡါအထံဂုၤကီၢ်ဂၤဝဲၤကျိၤခိၣ်န့ၣ်ဒီး အမံၤဝဲဒၣ်လၢ Retno Marsudi လၢအပူၤကွံာ်လၢညါဒီးပသ့ၣ်ညါဘၣ် ဖဲအ့ဒိၣ်နံၡါကဲဝဲဒၣ် အာဆီယံပှၤပၢၤလီၢ်ဆ့ၣ်နီၤအခါန့ၣ် ဂုာ်ကျဲးစၢးဝဲဒၣ်တပှၢ်ပှၢ်စ့ၢ်ကီးလီၤ. လၢပယီၤန့ၣ် ကဝံၣ်လိာ်ကဃၣ်လိာ်က့ၤအခိၣ်ဘၣ်ဆၣ်နာ်က့ဒီး ပယီၤတ ယိၤတဲဝဲဒၣ် မၤဟ့ၣ်ความร่วมมือ မၤသးဒ်သိးဒီး အဝဲဒၣ်နဒုးအီၣ်ပှၤမ့ၤဘျီပှၤလဲၤထီၣ်ကွံာ်မ့ၤ ကကန့ၣ်န့ၣ် အဝဲတထံၣ်ဃုာ်မၤသကိးတၢ်ဒီးပှၤဂၤဘၣ်. Retno Marsudi န့ၣ် အဝဲပာ်ဖျါထီၣ်ဝဲဒၣ် ဖဲအဝဲထံၣ်လိာ်သးဒီး Singapore အထံဂုၤကီၢ်ဂၤဝဲၤကျိၤခိၣ် လၢတၢ်အိၣ်ဖှိၣ်သကိးဝဲဒၣ် အာဆီယံအတၢ်အိၣ်ဖှိၣ်ဖဲ ဝ့ၢ်ကၠၣ် လါအီကူးဖဲအပူၤကွံာ်အံၤ ဝံၤဘျီန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် ဖဲပယီၤသုးပဒိၣ်တဖုအံၤန့ၣ် ဟံးဆူၣ်ဝဲဒၣ် တၢ်စိတၢ်ကမီၤဝံၤအလီၢ်ခံသီသီ ကဘၣ်ဝဲဒၣ်ဖဲစှၤနွံအတီၢ်ပူၤန့ၣ် ဖဲန့ၣ်အခါန့ၣ်ဒီး မၤသးဒ်သိးဒီးပယီၤသုးန့ၣ် အနၢ်လိၤတဲဝဲ ဘၣ်မနုၤအဃိသတးလဲၣ် ဖဲန့ၣ်အခါန့ၣ်ဒီး အာဆီယံသနာ်က့ အမံၤဟးဂီၤဒိၣ်မးလၢဟီၣ်ခိၣ်ဒီဖျၢၣ်အမဲာ်ညါ လၢအမဲာ်တၢ်ကွၢ်န့ၣ် အဃိသတးဒီးန့ၣ်ဒီး ဟးဂီၤန့ၣ် ဟးဂီၤဝဲဒၣ်လၢပယီၤကီၢ်တဘ့ၣ်အံၤအဃိလီၤ. အဃိန့ၣ်ဒီး အာဆီယံသနာ်က့ဒ်သိးဒီးသုတဘၣ်တူၢ်တၢ်မဲာ်ဆှးကီသးလၢဟီၣ်ခိၣ်ဒီတဖျၢၣ်တဂ့ၤအဂီၢ်န့ၣ်ဒီး အသုဝဲဂုာ်ကျဲးစၢး ဆဲးကျိးဆဲးကျၢလဲၤအိၣ်သကိးဝဲဒၣ်ဒီးပယီၤ မၤမုာ်ဝဲဒၣ်အသး ဆီၣ်လီၤအသး တဲတၢ်မုာ်လံမုာ်ဒံး ဒ်သိးဒီးအဝဲဒၣ်သူၣ်ကလီၤသးကလီၤအဂီၢ် ဖဲန့ၣ်အခါန့ၣ်ဒီး ဒုးကဲထီၣ်ဝဲဒၣ်တၢ်အၢၣ်လီၤသကိးယဲၢ်ထံၣ် ဖဲန့ၣ်န့ၣ်ဒီး အဝဲဒၣ် အ့ဒိၣ်နံၡါ ထံဂုၤကီၢ်ဂၤဝဲၤကျိၤခိၣ်န့ၣ် တဲဝဲဒၣ်လၢမၤသးဒ်သိးဒီးစှၤနွံအတီၢ်ပူၤန့ၣ် ပယီၤသုးထံၣ်ဃုာ်ဝဲဒၣ် ဘၣ်ဆၣ်သနာ်က့ တုၤဖဲန့ၣ်လီၤတဲဝဲဒၣ် တုၤဖဲန့ၣ်ဝံၤအလီၢ်ခံန့ၣ် ပယီၤသုးနါမလဲၤပူၤလဲၤလဲၤဝံၤလီၤ. တကနၣ်ဃုာ်တကနၣ်ဂီၢ်တၢ်ဘၣ် အဃိသတးဒီးန့ၣ်ဒီး အမဲာ်ညါန့ၣ် တဲဝဲဒၣ်လူၤပဲာ်တံၢ်လူၤဒိၣ်ဃီၤဝဲ ပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ်န့ၣ် နးနးကျံၤကျံၤကလာ်န့ၣ်လီၤ. အဝဲန့ၣ်ဒ်သိးဒီးပသ့ၣ်ညါအသိးန့ၣ်လီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ဒ်အံၤ, တဲဝဲဒၣ်လၢပအိၣ်ဒီးပတၢ်ထံၣ်တမံၤဃီ လၢအာဆီယံထံကီၢ်အပူၤန့ၣ် ပအိၣ်ဒီးတၢ်ထံၣ်တမံၤဃီ လၢပဆၢမုၢ်လၢ်လၢပယီၤသုးန့ၣ် အသုဝဲသ့ၣ်တဖၣ် ကဂုာ်ကျဲးစၢးအိၣ်ဝဲဒၣ်မၤထွဲဝဲတၢ်အၢၣ်လီၤယဲၢ်ထံၣ်အံၤ ဘၣ်ဆၣ်သနာ်က့ဒီး ပသ့ၣ်ညါလီၤတံၢ်လံ တဲဝဲဒၣ်လၢပယီၤသုးအံၤန့ၣ် ယိၤတဲဝဲဒၣ်လၢ ขาดความมุ่งมั่นของรัฐบาลทหารพม่า ในการดำเนินตามมติฉันทามติห้าข้อ ပထံၣ်ဘၣ်လံ ပသ့ၣ်ညါလံ တဲဝဲဒၣ် လၢပယီၤသုးန့ၣ် ပယီၤသုးပဒိၣ်တဖုအံၤန့ၣ် အသုဝဲသ့ၣ်တဖၣ်တအိၣ်ဒီးတၢ်ဂုာ်ကျဲးစၢး အသးတအိၣ်လၢကမၤပိာ်ထွဲဝဲဒၣ် တၢ်အၢၣ်လီၤသ့ၣ်တဖၣ်အံၤ နီတထံၣ်ဘၣ်န့ၣ်လီၤ. အဝဲန့ၣ် Marsudi စံးဝဲဒၣ် post လီၤဝဲဒၣ်လၢ X အပူၤန့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ Singapore မ့ၢ်ဂ့ၤ Indonesia မ့ၢ်ဂ့ၤ တဲဝဲ အသုဝဲသ့ၣ်တဖၣ်န့ၣ် ပဲာ်အၢပဲာ်သီ ပဲာ်ထံနီၤဖး ကတိၤအၢကတိၤသီ ပယီၤသုးလၢအတၢ်ဟံးဆူၣ်ဝဲဒၣ်တၢ်စိတၢ်ကမီၤတဘျီညါအံၤန့ၣ်လီၤ. တကးဒံးဘၣ်တဲဝဲဒၣ်ခီဖျိလၢ ပယီၤသုးအတၢ်ဟံးဆူၣ်ဝဲဒၣ်တၢ်စိတၢ်ကမီၤအံၤ တၢ်လၢအပိာ်ထွဲထီၣ်ခံန့ၣ် မ့ၢ်ဝဲဒၣ် အၣ်စံၣ်ကီၢ်အဘ့ၣ် 10 အံၤန့ၣ် အတၢ်ထံၣ်တလီၤပလိာ်လိာ်သးဘၣ်ကဲထီၣ်ဝဲဒၣ်န့ၣ်လီၤ. အခီပညီကီၢ်အဘ့ၣ် 10 အကျါအံၤန့ၣ် နီၤဖးဝဲဒၣ်အသးခံဖု ဖျါဝဲဒၣ်ရှဲရှဲကလာ်န့ၣ်လီၤ. အဃိသတးဒီးန့ၣ် အဝဲန့ၣ် Singapore ဒီး Indonesia ကတိၤပာ်ဖျါထီၣ်ဝဲဒၣ် ကကန့ၣ် အဃိသတးဒီးန့ၣ် တဲဝဲဒၣ်တၢ်လၢ ပယီၤန့ၣ်ဒီး မ့ၢ်စ့ၢ်ကီးဝဲဒၣ်ကီၢ်တဘ့ၣ်လၢအအိၣ်ဝဲဒၣ်လၢ ASEAN အပူၤ, ဒ်န့ၣ်အသိး တဲဝဲဒၣ် ASEAN ထံကီၢ်န့ၣ်ဒီး ဂုာ်ကျဲးစၢးဝဲဒၣ်သပှၢ်ပှၢ် လၢကဃဲၣ်လီၤစၢၤဝဲ တၢ်ဂ့ၢ်ကီလၢအကဲထီၣ်ဝဲဒၣ်သးလၢကီၢ်ပယီၤအပူၤ, ဘၣ်ဆၣ်သနာ်က့ တဲဝဲဒၣ်တၢ်ကဲထီၣ်ပာ်ထီန့ၣ် ယိၤကွဲးဝဲဒၣ် แต่มีความคืบหน้าเพียงเล็กน้อย တၢ်ကဲထီၣ်ပာ်ထီန့ၣ်အိၣ်ဒၣ် ပသၢသၣ်အတလီတၢ်လီၤ တဲဝဲဒၣ် ဆံးကိာ်ဖိန့ၣ်လီၤ. အဃိသတးဒီးစးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး တဲဝဲဒၣ်လၢပယီၤအသုးပဒိၣ်အံၤန့ၣ် တၢ်တဟ့ၣ်ဝဲဒၣ်အခွဲးလၢအသုဝဲသ့ၣ်တဖၣ် ကဘၣ်နုာ်လီၤအိၣ်ဖှိၣ်လၢ ASEAN အတၢ်အိၣ်ဖှိၣ်လၢအပတီၢ်ထီနီတဘျီလၢၤဘၣ်ဃးကလာ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်လီၤ ဒ်သိးဒီးပသ့ၣ်ညါအသိးန့ၣ် ပယီၤန့ၣ် တၢ်တဟ့ၣ်ဝဲဒၣ်အခွဲးလၢအဝဲကနုာ်လီၤအိၣ်ဖှိၣ်နီတဘျီလၢၤဘၣ်. ဒီးဖဲကိၢ်ကိၢ်လၢၤလၢၤ တဲဝဲတၢ်အိၣ်ဖှိၣ်ဖဲအကဲထီၣ်ဝဲဒၣ်အသးလၢ ဝ့ၢ်ကၠၣ် လၢလါအကီၢ်ပူၤဖဲအပူၤကွံာ်အံၤန့ၣ် ပယီၤသုးန့ၣ်ဒီး တခီညါဒုးဆှၢဃီၤဝဲဒၣ်ခၢၣ်စးခံဂၤ, ဘၣ်ဆၣ်သနာ်က့ ဒ်သိးဒီး ASEAN အိၣ်ဒီးအတၢ်တိာ်ပာ်သိးလီၤ. တဲဝဲဒၣ် ပဒိၣ်လၢပှၤလၢအဖံးတၢ်မၤတၢ် လၢအဝဲဒၣ် ပှၤလၢအဘၣ်ထွဲဒီးပယီၤသုးပဒိၣ်တဖုညါအံၤန့ၣ် ဟဲနုာ်လီၤအိၣ်ဖှိၣ်တန့ၢ်ဘၣ်. ဘၣ်ဆၣ်သနာ်က့ဒီး နမ့ၢ်ဆှၢဃီၤဒီးဧါ အူဧါ တဂၤဂၤဟဲအိၣ်ဖှိၣ်သ့ အဃိသတးဒီး တဲဝဲဒၣ် လါ အအိၣ်ဖှိၣ်ဝဲဒၣ်လၢ ASEAN အတၢ်အိၣ်ဖှိၣ်တဘျီညါအံၤ ပယီၤဆှၢဃီၤဝဲဒၣ် ပကတဲတ့ၢ်မးလၢ အပှၤခံဂၤ ယိၤတဲဝဲဒၣ်လၢ ข้าราชการอาวุโสสองคน ကဲဝဲဒၣ်ပဒိၣ်လီၢ်လံၤခံဂၤ လၢအဝဲဒၣ် ဟဲဆ့ၣ်နီၤအီခိၣ်အီခးဝဲဒၣ်လၢတၢ်အိၣ်ဖှိၣ်တဘျီညါအံၤအပူၤ ဖဲဝ့ၢ်ကၠၣ် လါအကီၢ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ဒုးအိၣ်ဒံးတစဲးတမှဲၤနၤ ဘၣ်ဆၣ်သနာ်က့ဒီး ယတတဲညီလၢၤဘၣ်, ယကတဲကဒါက့ၤ ကကအံၤဃီ, အဝဲကွဲးဝဲဒၣ် လၢတဲဝဲဒၣ် လၢအကတၢၢ် ယကမၤညီလၢအကတၢၢ်လီၤ. တဲဝဲ တၢ်ကီတၢ်ခဲလၢအကဲထီၣ်ဝဲဒၣ်အသး ဒ်သိးဒီးယတဲဖဲမုၢ်ကၢၢ်န့ၣ် ASEAN အကီၢ်န့ၣ် ဘၣ်ဃးဒီးပယီၤအဂ့ၢ်အကျိၤန့ၣ် အသုဝဲသ့ၣ်တဖၣ်အတၢ်ထံၣ် လွဲၢ်ဝဲဒၣ်သးခံဖုခံကပၤတပျၢ်ဃီလီၤ. အတိခိၣ်တဖုန့ၣ် ဒ်အမ့ၢ်ဝဲဒၣ် Indonesia, Malaysia ဒီး Philippines သ့ၣ်တဖၣ်န့ၣ် အသုဝဲန့ၣ်ဒုးလၢ်လၢပယီၤသုးပဒိၣ်တဖုညါအံၤအဖီခိၣ်န့ၣ်ဒုး ကၠိမ့ၢ်ခွဲးကလာ်လီၤ, ကျၢၤမုၢ်ဆူကလာ်လီၤ, တမၤဘၣ်တအီၣ်ဘၣ်, သမၢတြီဝဲဒၣ်တဲာ်တဲာ်ဖျုးဖျုးကလာ်လီၤ, တထံၣ်ဃုာ်ဝဲဒၣ်ဘၣ်. ဘၣ်ဆၣ်သနာ်က့ တဲဝဲဒၣ် မ့ၢ်ဘၣ်ကွၢ်ကဒါက့ၤလၢယိၤတကပၤတခီ အသုဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ်တၢ်အိၣ်ဖှိၣ် တၢ်တခါဒ်ယဆိကမိၣ်သးကမ့ၢ်ဝဲဒၣ်လၢ လူတူၢ်အစိၤဧါ ဒုးအိၣ်ထီၣ်ဝဲဒၣ်တၢ်အိၣ်ဖှိၣ် ထံၣ်လီၤဝဲဒၣ်အသးဒီးပယီၤသုးခိၣ်သုးနၢ်သ့ၣ်တဖၣ် အိၣ်ဖှိၣ်သကိးဝဲဒၣ် စံးဝဲဒၣ်လၢအတၢ်အိၣ်ဖှိၣ်ဝဲန့ၣ် ကမၤကဒုးအိၣ်ထီၣ်စ့ၢ်ကီးဝဲဒၣ်တၢ်မုာ်တၢ်ခုၣ် လၢကီၢ်ပယီၤပူၤကျဲတဘိစ့ၢ်ကီးန့ၣ်လီၤ. အဲၣ်ဒိးတဲဝဲဒၣ်လၢသးမၤစၢၤဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤအဆၢကတီၢ်ဖဲန့ၣ်အခါန့ၣ်လီၤ. တၢ်တဝီန့ၣ် ပှၤ Indonesia ကတၢၢ်ထီၣ်ရၣ်လီၤ. ကတၢၢ်ထီၣ်ရၣ်ကလာ်လီၤ, တဘၣ်သူၣ်တဘၣ်သးဝဲဒၣ်ဘၣ်, အဲၣ်ဒိးတဲဝဲဒၣ်သးကဲ ASEAN ပှၤပၢၤလီၢ်ဆ့ၣ်နီၤဒီတဂၤညါ, နကမၤမတၤဒုလဲၣ် ဘၣ်မနုၤလဲၣ်, နဘၣ်လဲၤကပာ်ကွံာ်ပှၤကကန့ၣ်, မၤသးဒ်သိးဒီးနတထံၣ်ပှၤဘၣ်, ပကဲ ASEAN ဒီတဂၤညါ နတယူးယီၣ်ပာ်ကဲပှၤဘၣ်, ပမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤဒ်န့ၣ်, အဃိသတးဒီးတၢ်တခါန့ၣ် ယတဲပၠးဂုာ်ဘၣ်တံၤသကိးသ့ၣ်တဖၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်န့ၣ်ဒီး ယိၤန့ၣ် ဒုးအိၣ်ထီၣ်ဝဲဒၣ်တၢ်အိၣ်ဖှိၣ်ထံၣ်လီၤဝဲဒၣ်အသးဒီးပယီၤသုးခိၣ်သုးနၢ်, ဖဲန့ၣ်ဝံၤအလီၢ်ခံန့ၣ်ဒီး အဝဲဂုာ်ကျဲးစၢး ထံၣ်လီၤသးဒီး အောင်ဆန်းစုကြည် လၢဃိာ်ပူၤစ့ၢ်ကီး, တၢ်တခါန့ၣ်ဒီးပထံၣ်ဘၣ် လၢယိၤအထံဂုၤကီၢ်ဂၤ အဝဲၤကျိၤခိၣ်ဖဲန့ၣ်အခါန့ၣ် အမံၤလၢ Don Pramudwinai အဝဲဒၣ် ထံၣ်လိာ်သးဒီး စူကၠံ ကတိၤသကိးမတၤဒုဂ့ၢ်မတၤဒုဂ့ၢ်ဒီး ပတဲတဘၣ်ဘၣ်, ပတထံၣ်လၢအဝဲဟဲထီၣ် ပာ်ဖျါတၢ်လၢအလီၤတိၢ်လီၤဆီနီတမံၤဘၣ်. ယဆိကမိၣ်သးဒုလၢ စူကၠံဒု ပအီၣ်ဘၣ်လီၤ. မုၢ်ပှၢ်ကၠံဝဲန့ၣ်ဒု ကလၢၤမုၢ်ဆူကလာ်က့လီၤ. အခီပညီန့ၣ်ဒု လၢကဘၣ်ဆီၣ်လီၤသးဂီၢ်ဒု ယဆိကမိၣ်သးတဆီၣ်ဘၣ်. ဘၣ်မနုၤအဃိသတးလဲၣ် အဝဲအတၢ်အိၣ်မူန့ၣ်ဒု ထံၣ်ဘၣ်တၢ်မံၤအါမံၤအါ ဘၣ်သဂၢၢ်ဒီးတၢ်ကလုာ်ကလုာ်လံ. အဃိသတးဒီးန့ၣ်ဒီး မ့ၢ်ဘၣ်တူၢ်ကဒါက့ၤတၢ်ကီတၢ်ခဲဒံး ဘၣ်ဆၣ်သနာ်က့ ယဆိကမိၣ်သးလၢတမ့ၢ်လၢအဝဲဒၣ် ကခဲဝဲဒၣ်လၢၤဘၣ်. အခီပညီန့ၣ် အတၢ်အိၣ်မူဒီးတၢ် 150,000 တအိၣ်လၢဃိာ်ပူၤလဲၣ်လဲၣ်ဒီး သူဘၣ်ဝဲဒၣ်အသဘျ့န့ၣ် စှၤန့ၣ်လီၤဒီး ပမ့ၢ်တဲလၢာ်လၢာ်. အဝဲန့ၣ်ဒီးမ့ၢ်ဝဲဒၣ်အတၢ်ကစီၣ်လၢ Indonesia အထံဂုၤကီၢ်ဂၤဝဲၤကျိၤခိၣ် ဟဲထီၣ်ပာ်ဖျါထီၣ်ဝဲဒၣ်အတၢ်လၢအသူၣ်ကံၢ်သးလဲပူၤ တၢ်ကတံာ်တၢ်ကနိၣ် ဘၣ်ဃးဒီးပယီၤသုးအတၢ်ဟူးတၢ်ဂဲၤ လၢတၢ်တကွဲသံဘၣ်အသးသ့ၣ်တဖၣ်အံၤ ပာ်ဖျါထီၣ်ဝဲဒၣ်လၢ X အပူၤန့ၣ်လီၤ. တဂီၤညါအံၤ ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.